နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ, ကွဲးလီၤဝဲဒၣ်ခိၣ်တီတဲဝဲ โจรแสบอ้างเป็นหมอนวด ตีสนิทแม่ชีวัดชื่อดัง ฉกเงิน 200,000 กว่า หนีลอยนวล အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ် တၢ်ဘျၣ်ပိာ်မုၣ်ပိာ်ခွါခံဂၤ လဲၤမၤဝဲဒၣ်တၢ်ရ့လိာ်မုာ်လိာ်ဒီးဖံဝါ, ဖံဝါန့ၣ်တဂၤမ့ၢ်တပၤလံနၤ, လဲၤမၤဝဲဒၣ်တၢ်ရ့လိာ်မုာ်လိာ်ဝံၤဘျီန့ၣ်ဒီး လဲၤစံၣ်န့ၢ်ဝဲဒၣ်ဖံဝါန့ၣ် အလိၤအယီၤ, စံၣ်စံၣ်စံၣ်ဝဲဒၣ်ဝံၤဘျီ ဖံဝါဘၣ်ဒီးတၢ်စံၣ်ထီၣ်က့ၤနၤ, ဝံၤဘျီန့ၣ်ဒီး တၢ်ဒီမါဝၤခံဂၤ တမ့ၢ်ဖံဝါစ့ခံကလီလီၤမးစၢၤတဲဝဲဒၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 27 ဃိး 2026 ဖဲမုၢ်နၤခီ 9 နၣ်ရံၣ် 24 ပနံး, ဖဲအပူၤကွံာ် 1 နၣ်ရံၣ်ဘျဲၣ်ဘျဲၣ်အံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲတၢ်ဂ့ၢ်ကဲထီၣ်အသးဖဲတၢ်တနံၤညါအံၤလီၤ. ဖဲ 27 သီ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်အပနံး 20, ဖဲန့ၣ်န့ၣ်ဒီး ပၢၤကီၢ်လၢရၣ်ၡဘူရံ အမံၤဝဲဒၣ်လၢ ร้อยตำรวจโทหญิง สุขสิน ทองเกลี้ยง အပိာ်မုၣ်ဘၣ်ဒီး အဝဲဒၣ်ဒိးန့ၢ်ဘၣ်ဝဲတၢ်ကစီၣ်လၢဖံဝါ လၢအအိၣ်ဝဲဒၣ်ဖၠါန့ၣ် အမံၤလၢ ခးဝၣ် လၢရၣ်ၡဘူရံအဟီၣ်ကဝီၤတၢ်ပၢတဲဝဲဒၣ် စ့လၢပာ်ဃာ်ဝဲဒၣ်န့ၣ် လီၤမၢ်ခံကလီ အဃိန့ၣ်ဒီး ပၢၤကီၢ်မုၣ်တဂၤအံၤ ဘၣ်လဲၤဝဲဒၣ်လၢတၢ်ကဲထီၣ်သးအလီၢ် ဒီးကွဲးလီၤဃုာ်အသးဒီးပှၤဘၣ်မူဘၣ်ဒါသ့ၣ်တဖၣ်တနီၤန့ၣ်လီၤ. တုၤမ့ၢ်လၢလဲၤတုၤဝဲဒၣ်လၢဖၠါဘျီန့ၣ်ဒီး ထံၣ်ဘၣ်ဝဲဒၣ်ဖံဝါအမံၤလၢမၣ်ကီၣ် အသးအိၣ်ဝဲ 76 နံၣ် အိၣ်ဝဲဒၣ်လၢဖၠါတဖျၢၣ်အံၤ အပူၤန့ၣ် ယံာ်ဝဲဒၣ် 55 နံၣ်လံ. အဝဲလဲၤကွဲဝဲဒၣ်ပၢၤကီၢ် လဲၤကွၢ်ဝဲဒၣ်လၢအလီၢ်မံ တၢ်အိၣ်သးသ့ၣ်တဖၣ် တဲဝဲဒၣ်သးထၢၣ်တဖျၢၣ်န့ၣ် ဘျးလီၤအဃးသးဖဲအံၤ လၢထၢၣ်ပူၤန့ၣ် အိၣ်ဒီးစ့ ဘၣ်ဆၣ်သနာ်က့ခါခါအံၤန့ၣ်ဒုး စ့ဒုးတအိၣ်လၢၤဘၣ်. မ့မ့ၢ်လၢလီၢ်မံလီၢ်ဂဲၤန့ၣ်ဒုး ပှၤတရူးပှၤတဃိဝဲဒၣ် တၢ်တအိၣ်နီၤ ပှၤတဟးရူးဟးဃိတၢ်ဟးမ့ၢ်တၢ်ဘၣ်မး လီၤမၢ်ထဲစ့လၢအိၣ်လၢထၢၣ်ပူၤထဲတခါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲဒၣ်လၢ ဖံဝါအဝဲတဲပၠးဝဲဒၣ် ပၢၤကီၢ်န့ၣ် တဲဝဲတၢ်ကဲထီၣ်ဝဲဒၣ်အသးန့ၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်အမံးနံး 20 တဲဝဲဖဲတၢ်တနံၤညါအံၤလီၤ. ပှၤပိာ်မုၣ်ပိာ်ခွါခံဂၤန့ၣ် အသးနံၣ်န့ၣ်ကအိၣ် 50 ကပိာ်ကပၤတဲဝဲ အတၢ်ဟဲဒိးဝဲဒၣ် cycle Honda Wave အလွဲအသူ အဃးအဝါဃး မ့မ့ၢ်လၢအနီၣ်ဂံၢ်နီၣ်ဒွးန့ၣ်ဒုးသးတသ့ၣ်ညါဘၣ်. တၢ်ဟဲဝဲနုာ်ဝဲဒၣ်လၢဖၠါကရၢပူၤဝံၤဘျီန့ၣ်ဒီး အတၢ်ဟဲတဲတၢ်ဒီးသး တဲဝဲဒၣ် ကမၤထီၣ်အဖိန့ၢ်ဧါ ဒ်လဲၣ်ဃီလဲၣ် တၢ်ဂ့ၢ်တၢ်ကျိၤကကန့ၣ်မး. ဝံၤဘျီန့ၣ်ဒီး တဲဝဲဒၣ်လၢခံဂၤအကျါတဂၤန့ၣ်ဒီး တၢ်ဟဲမၤတၢ်ရ့လိာ်မုာ်လိာ်သးဒီးသး တဲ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 တၢ်ဒီးသးဝံၤဘျီန့ၣ်ဒီး မၤသးဒ်သိးဒီးတဲဝဲအစံၣ်တၢ်သ့မး, စံၣ်တၢ်သ့စံၣ်တၢ်ဘၣ်ကကန့ၣ်န့ၣ်ဒီး တၢ်ဟဲစံၣ်န့ၢ်ဝဲဒၣ်သးခီၣ် မနုၤမတၤဝံၤဘျီန့ၣ်ဒီး တၢ်တဲအ့လဲၤထီၣ်အီၤစံၣ်လၢ စးလါပူၤလၢတၢ်ချၢန့ၣ် အတၢ်တဲသး ဒီးဖံဝါဒီးလဲၤဒီးလဲၤယၤတဲဝဲ န့ၣ်ဘျီန့ၣ်ဒီး ဖဲတၢ်စံၣ်စံၣ်စံၣ်သးအခါန့ၣ်ဒီး လၢအဝဲတဂၤဟီစံၣ်ထီၣ်ထီၣ်စံၣ်လီၤလီၤဒီး အဝဲဒၣ်ဖဲသးအိၣ်တၢ်အလီၢ်န့ၣ် တဲဝဲ သးတပာ်သူၣ်ပာ်သးက့ၤဘၣ်နၤဖဲန့ၣ်အခါန့ၣ် ဝံၤဘျီန့ၣ်ဒီး လၢသးထၢၣ်ပူၤန့ၣ် အိၣ်ဒီးစ့ အိၣ်စ့ၢ်ကီးဒီးသိးခွဲးတဲဝဲဒၣ် ဝံၤဘျီန့ၣ်ဒီး တဲဝဲ အတၢ်စံၣ်တၢ်ကဘၣ်တတီၤဒိၣ်ဒိၣ်ညါယံၤနၤ ခံဂၤန့ၣ်ဒီး တဲလိာ်သးတဲဝဲဒၣ် မၤကါအံၤ သးကလဲၤထီၣ်ဃုပှဲၤန့ၢ်သိမး, သိလၢပှၤစံၣ်ပှၤလိၤပှၤဖူလီၤဘျီပှၤစံၣ်န့ၣ် အတၢ်တဲသးလၢကလဲၤပှဲၤန့ၢ်သိလၢတၢ်ချၢ ဒိးထီၣ်ဝဲ ဆိုင်ကယ် ခံဂၤဒီး ပလီၤမၢ်စၢၤလိာ်သုဘၣ်. ဒီးဖံဝါတဲဝဲဒၣ်အံၤ လီၤမၢ်ယံာ်လီၤလဲၣ်နၤ န့ၣ်ဘျီဒီး သးတပာ်သူၣ်ပာ်သးတထံၣ်ဃီတက့ၢ်ဘၣ် ဖဲန့ၣ်အခါန့ၣ် သးနီၣ်လီၤက့ၤတၢ်သးဒီး သးက့ၤကွၢ်စူၣ်ကွၢ်သးထၢၣ်ဖျၢၣ် တဲဝဲဒၣ်စ့ခံကလီဒီးတၢ်ပှၤ လီၤမၢ်ဝဲဒၣ်သုဘၣ်လံ. အဃိသတးဒီးန့ၣ်ဒီး သးကိးဝဲပၢၤကီၢ် ဟဲဒ်သိးဒီးပၢၤကီၢ်န့ၣ် ကလူၤဃုန့ၢ်က့ၤသးပှၤခံဂၤန့ၣ်လီၤ. တုၤမ့ၢ်လၢပၢၤကီၢ်ဟဲတုၤဘျီန့ၣ်ဒီး အဝဲဆ့ၣ်ကွၢ်ဝဲဒၣ်လၢ camera အပူၤ လၢဖၠါအပူၤန့ၣ်ဒီး ဒီးထံၣ်ဝဲဒၣ်စ့ဃ့ လၢပှၤ ပိာ်မုၣ်ပှၤပိာ်ခွါခံဂၤန့ၣ် ဒိးထီၣ်ဆိုင်ကယ် ဒီးထွဲဝဲဒၣ်လၢတၢ်ချၢန့ၣ် လီၤမၢ်ဝဲဒၣ်န့ၣ် အဃိန့ၣ်ဒီးခဲခါအံၤန့ၣ်ဒီး လၢအကတၢၢ်န့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ်န့ၣ် ဘၣ်ဃုဝဲဒၣ်တၢ်အုၣ်သး မ့ၢ်ပှၤခံဂၤအံၤန့ၣ် အကဲမတၤလဲၣ်, အိၣ်တၢ်လီၢ်တၢ်ကျဲဖဲလဲၣ်, အမံၤအသၣ်ကကလဲၣ်, ဒီးကဃုက့ၤဝဲဒၣ် ဆိုင်ကယ် အနီၣ်ဂံၢ်နီၣ်ဒွးဒ်သိးဒီးကလူၤဝဲဒၣ် ညီထီၣ် ဒီးကဖှီၣ်ဝဲဒၣ် ကဟဲက့ၤ လိာ်ဘၢလိာ်ကွီၢ်ဝဲခီဖျိလၢ အတၢ်ကမၣ်န့ၣ် မ့ၢ်ဟုၣ်ဝဲဒၣ်ဖံဝါအစ့န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးတၢ်တခါအံၤဒီး ပှၤတၢ်မ့ၢ်တဲလိၤလိၤ တၢ်ကစီၣ်န့ၣ် ဟးထီၣ်တစှၤဘျီလံဘၣ်. ဘၣ်ဃးဒီးသီဘူၣ်သီခါအိၣ်လၢဖၠၣ်ပူၤ ပှၤလဲၤလံၣ်အီၣ်န့ၣ် ပထံၣ်ဘၣ်ကျၢၤလီၤနၤ. ဒီးတၢ်သီခါဝဲမ့ၢ်တဲတၢ်ပှၤမၤတၢ်ဂ့ၤ အိၣ်လၢဖၠၣ်ပူၤဒီး ကဒွးဝဲဒၣ်တကးလၢဟဲလၢအအိၣ်ဒီး ကမ့ၢ်ပှၤလၢအတီအလိၤဒီးအသုဝဲက့ၤဧါ ကကန့ၣ်န့ၣ်ဒီး ဒီးတပာ်သူၣ်ပာ်သးက့ၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီးလၢ တတံၢ်လီၤတိၢ်အဖီခိၣ်ဒီး အဝဲက့ၤလီၤမၢ်ကွံာ်ဝဲဒၣ်ခံကလီၢ်န့ၣ်လီၤ. ခံကလီၢ်န့ၣ်ဒုးပှၤအီၣ်ဝဲဒၣ်ကန့ၢ် တဘျုးသီနၤဃီ. Okay ယါဒီး အဝဲအံၤကဲက့ၤဝဲဒၣ်တၢ်မၤလိတခါ လၢ ဖံဝါဒၣ်လဲာ်ဒုး အဝဲဘျးဒီးပှၤမ့ၢ်တၢ်ကကါအံၤသ့ၣ်တဖၣ်လီၤ. အဃိန့ၣ်ဒီး ပဘၣ်ပလီၢ်သးလၢပတၢ်အိၣ်မူပူၤန့ၣ်လီၤ. ထဲထဲအံၤလီၤ. တၢ်ဘျုး.